ကဲ ဟါလၢအဂ့ၤ ဒီပုၢ်ဝဲၢ်သ့ၣ်, မိၢ်ပၢ်ဒီပုၢ်ဝဲၢ်ပှၤဒိကနၣ်တၢ်ခဲလၢာ်ခဲဆ့သ့ၣ်နီၤ, ခဲခဲအံၤန့ၣ် ပကတဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်နီၤ, ဘၣ်မနုၤဃိလဲၣ် ပဝဲကိးဒံးနီၢ်ဂၤဒဲးန့ၣ် ပအိၣ်ဒီးပထးခိၣ်ပူၤလၢပအီၣ်တၢ်မ့ၢ်ဧါနီၤ, အဃိသတးန့ၣ် ပအီၣ်တၢ်အကျါန့ၣ် တၢ်လၢပအီၣ်ဘဲန့ၣ်မနုၤလဲၣ်, တၢ်ဖံးတၢ်ညၣ်နီၤ, တၢ်ဖံးတၢ်ညၣ်မ့ၢ်တပာ်န့ၣ် ပအီၣ်တၢ်န့ၣ် ပသူၣ်တတံၢ်သးတကျၢၤဘၣ်နီၤ, အဃိသတးန့ၣ် မုၢ်မဆါတနံၤညါအံၤဒၣ်ဝဲန့ၣ်နီၤ ဟီၣ်ခိၣ်ချၢတဝဲန့ၣ် ပှၤနီၣ်ဂံၢ်ဒၣ်ဝဲအါထီၣ်နီၤ, မ့ၢ်ဝံၤန့ၣ်နီၤ တၢ်အီၣ်တၢ်အီသ့ၣ်တဖၣ်န့ၣ် ကကူကလၢအဂီၢ်န့ၣ်နီၤ, ပှၤဟီၣ်ခိၣ်ဖိန့ၣ် ကူၣ်ထီၣ်ဖးလီၤဝဲဒၣ်တၢ်ကလုာ်ကလုာ်, ဒီးတၢ်ကူၣ်ထီၣ်ဖးလီၤတနီၤန့ၣ် မ့ၢ်အဂ့ၤဧါတဂ့ၤဧါန့ၣ်နီၤ သုကစၢ်ဆၢတဲာ်ဝဲဒၣ်နီၤ, အဃိန့ၣ် ဒိကနၣ်ဝဲဒၣ် တၢ်လၢယကရှဲဝဲဒၣ်သု, ဒီးဒ်သိးသုကဆၢတဲာ်ဝဲဒၣ်ကဘၣ်နီၤ, ကဲ ပဟဲအိၣ်လၢအမဲရကၤဝဲအံၤန့ၣ်နီၤ ပခိၣ်ဆူၣ်သ့ၣ်မတၤသ့ၣ်န့ၣ် လီၤထဲးကၢမးမ့ၢ်ဧါနီၤ, တဒ်သိးလၢပအိၣ်လၢထံလီၢ်ကီၢ်ပူၤဘၣ်နီၤ, ဘၣ်မနုၤဃိလဲၣ် ခီဖျိလၢတၢ်အီၣ်တၢ်အီလၢပအီၣ်ဒီး ခီဖျိစ့ၢ်ကီးလၢထံလၢပသူဝဲဒၣ်နီၤ, တၢ်လၢထံလၢပသူန့ၣ်နီၤ ဒ်သိးတၢ်ကမၤကဆှီအံၤန့ၣ် တၢ်ဖၢနုာ်ဝဲဒၣ်အဝဲန့ၣ် ပကတဲတၢ်လၢအံသၣ်နီၤ, အဝဲန့ၣ် softener လၢအကျါမ့ၢ်နီၤ, တၢ်ဃိသတးန့ၣ်နီၤ ပခိၣ်ဆူၣ်န့ၣ်လီၤထဲးအါမးနီၤ, ဒီးခဲအံၤန့ၣ် ယအဲၣ်ဒိးတဲဘၣ်ဃးဝဲဒၣ်လၢတၢ်အီၣ်တၢ်အီလၢပအီၣ်နီၤ, တၢ်လၢပထၢနုာ်လၢပမိၢ်ပှၢ်ပူၤန့ၣ် မ့ၢ်ဝဲဒၣ်တၢ်ကါဒိၣ်ဒိၣ်မးနီၤ, ဒီပုၢ်ဝဲၢ်သ့ၣ်နီၤ, အဃိန့ၣ်နီၤ ပလဲၤပှ့ၤအီၣ်ပှ့ၤအီတၢ်န့ၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ်နီၤ, ခဲခဲအံၤန့ၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ် တၢ်စးထီၣ်တ့ဝဲဒၣ်လၢအတူၢ်လံနီၤ, ဒီးတၢ်ဆါလီၤဝဲဒၣ်လံနီၤ, အဃိန့ၣ် အမဲရကၤပဒိၣ်လၢအဟံးမူဒါနီၤ, ဘၣ်ဃးဝဲဒၣ်လၢ တၢ်အီၣ်တၢ်အီ တၢ်ဖံးတၢ်ညၣ်တဖၣ်န့ၣ်နီၤ, လၢပကိးဝဲဒၣ်လၢ USDA တဝဲန့ၣ် approve ဝဲဒၣ်နီၤ, အဃိန့ၣ်နီၤ ဘၣ်သ့ၣ်သ့ၣ်န့ၣ် သုအီၣ်ဝဲဒၣ်တၢ်ဖံးတၢ်ညၣ်လၢ ဘၣ်တၢ်တ့ဝဲဒၣ်အီၤလၢ အဝဲန့ၣ် lab နီၤ, တၢ်လၢ lab စံးတၢ်န့ၣ် ကဲဒၣ်ဒ်သိးဓာတ်ခွဲခန်းမ့ၢ်ဧါနီၤ, ဘၣ်တၢ်တ့ဝဲဒၣ်အီၤန့ၣ် သုတသ့ၣ်ညါဘၣ်န့ၣ် ကအိၣ်ဝဲဒၣ်နီၤ, အဃိန့ၣ်နီၤ သုမ့ၢ်ထံၣ်ဝဲဒၣ်နီၤ တၢ်ဖံးတၢ်ညၣ်လၢတၢ်ကွဲးလီၤဝဲဒၣ်အချၢနီၤ, culture meat နီၤ, meat produced by in vitro cell culture of animal cells နီၤ, တၢ်သူဝဲဒၣ် ဆၣ်ဖိကီၢ်ဖိအ cell ဘျီဒ်န့ၣ် တၢ်တ့ထီၣ်ဝဲဒၣ် တၢ်ဖံးတၢ်ညၣ်ဝဲအံၤ, အဃိန့ၣ် တၢ်ဖံးတၢ်ညၣ်ဝဲအံၤန့ၣ် တဟဲဝဲဒၣ်လၢ အဒိမ့မ့ၢ်ထီညၣ်န့ၣ် တဟဲလၢထီၣ်ဒီဒုအလိၤလၢၤဘၣ်, တမ့ၢ်လၢပှၤဒိးလီၤထဲအီၤပဲာ်လီၤထီၣ်လၢအဝဲန့ၣ် ပှၤတ့လၢစဲယိၤဒီးထီၣ်ညၣ်ကန့ၣ်လၢၤဘၣ်, ကဲဝဲဒၣ်ဒ်သိး ပှၤဟံးန့ၢ်ဝဲဒၣ်ထီညၣ် အဝဲန့ၣ်ထီ cell မ့ၢ်ဝံၤန့ၣ် ပှၤမၤဃုာ်ဝဲဒၣ်ဒီးအဝဲန့ၣ်ဒ်သိး amino acid ဧါနီၤ, ကွၢ်လၢတၢ်လၢအဒုးကဲထီၣ်ဝဲဒၣ် တၢ်ညၣ်ယဲၢ်သ့မ့ၢ်နီၤ, အဃိန့ၣ် ပှၤစဲအ့ၣ်ဖိမၤလိဝဲဒၣ် တၢ်လၢပှၤကညီအညၣ်ယဲၢ်မ့ၢ်ဂ့ၤ, ဆၣ်ဖိကီၢ်ဖိအညၣ်ယဲၢ်မ့ၢ်ဂ့ၤ ကဲထီၣ်ဒ်လဲၣ်, မ့ၢ်ဝံၤန့ၣ် အဝဲသ့ၣ်က့ၤတ့န့ၢ်ဝဲဒၣ်လၢ ဓာတ်ခွဲခန်း အပူၤတဝဲနီၤ, အဃိန့ၣ်နီၤ နထံၣ်နီၤ ကွဲးလီၤဝဲဒၣ်လၢ culture meat နီၤ, meat produced by in vitro cell နီၤ, ဘၣ်တၢ်တ့ထီၣ်ဝဲဒၣ်လီၤနီၤ, အံၤနီၤ လၢတခါနီၤ lab grown meat နီၤ, အဝဲန့ၣ်ကျီၢ်ညၣ်နီၤ, ကျီၢ်ညၣ်ဝဲအံၤန့ၣ် တဟဲဝဲဒၣ်လၢကျီၢ်အလိၤဘၣ်နီၤ, တမ့ၢ်ဝဲဒၣ်လၢပှၤပဲာ်လီၤဝဲဒၣ်ကျီၢ်ညၣ်ဘၣ်, ဟဲဝဲဒၣ်လၢ ဓာတ်ခွဲခန်း နီၤ, ပှၤတ့ထီၣ်ဝဲဒၣ်နီၤ, အဃိန့ၣ် ပကိးလၢတၢ်ညၣ်အတူၢ်သ့ၣ်တကမၣ်ဘၣ်နီၤ, အဝဲအံၤန့ၣ် ဆီညၣ်နီၤ, ဆီညၣ်စ့ၢ်ကီး တမ့ၢ်လၢပှၤဘုၣ်လီၤဆီဒီးဟဲလၢပှၤဘုၣ်လီၤဆီဘၣ်, အဝဲန့ၣ် lab grown chicken နီၤ, အဝဲန့ၣ်နအီၣ်ဘၣ်န့ၣ်အလီၤဂာ် ဒ်သိးဆီညၣ်လီၤနီၤ, ဘၣ်ဆၣ်ဒီး အဟဲထီၣ်ဝဲဒၣ်လၢ ဓာတ်ခွဲခန်း အပူၤနီၤ, အဝဲအံၤနီၤ, အဃိသတးန့ၣ်နီၤ စီၤမဲာ်စီၤနါနီၤ, ပအိၣ်လၢထံတဘ့ၣ်ကီၢ်တဘ့ၣ်ဝဲအံၤန့ၣ် ပအီၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ဟဲလၢဖဲလဲၣ်နီၤ, ဟဲလၢဖဲလဲၣ်ဒီး ဘၣ်တၢ်တ့အီၤမၤအီၤဒ်လဲၣ်န့ၣ် ပကဘၣ်သ့ၣ်ညါဝဲဒၣ်နီၤ, မုၢ်မဆါတနံၤညါအံၤန့ၣ် တၢ်ဖံးတၢ်ညၣ်လၢအဝဲန့ၣ် တၢ်ဖံးတၢ်ညၣ်လၢအဝဲန့ၣ်အတူၢ်သ့ၣ်န့ၣ်နီၤ အိၣ်ဝဲဒၣ်နီၤ, ဒီးခဲအံၤန့ၣ် ယကပျးဝဲဒၣ်သု video တခါအံၤနီၤ, လၢပှၤလဲၤပှ့ၤအီၣ်ဝဲဒၣ် တၢ်ဖံးတၢ်ညၣ်ဒီးကဲဝဲဒၣ်လၢအတူၢ်မ့ၢ်နီၤ. So I usually never shop at Walmart, but my kids got gift cards, and so we did. And I decided, you know, I'm gonna pick up some chicken while we're there. And I'm cutting it, trying to prepare it for dinner. And you'll notice it's super freaking pink on the inside. So this part of it is like the normal color of chicken. ယဆိကမိၣ်န့ၣ်ယၤနီၤ ပအီၣ်ဘၣ်ဝဲဒၣ် ဆီညၣ်လၢပှၤတ့လၢဓာတ်ခွဲခန်းပူၤဖးယံာ်လံဘၣ်တသ့ၣ်မး ပတသ့ၣ်ညါဘၣ်နီၤ, ဆီညၣ်လၢ Walmart အဝဲန့ၣ် တဘျီတခီၣ်န့ၣ်မ့ၢ်နီၤ နပာ်သူၣ်ပာ်သးကဲနီၤ, နမ့ၢ်ဖီန့ၣ် အထံထီၣ်ညါဒီဒူၣ်တၢ်ဖံးတၢ်ညၣ်ဆဲန့ၣ်နီၤ, လီၤဂာ်လၢတနီၤနီၤန့ၣ် ပှၤဆဲးနုာ်ထံအိၣ်စ့ၢ်ကီးနီၤ, အဃိသတးန့ၣ်ဖဲအံၤနကွၢ်စၢၤနီၤ. You flip it over and it's super, super pink on the inside. And when you get to the underside of it, it's very stringy. Very freaking stringy. Look at this one. It's like literally shredding. when I just touch it. Like, okay. So chicken breast with rib meat, inspected by the USDA, and it says harvested, raised, and hatched. Sorry, I'm trying to do this holding the camera by my hand. Hatched, raised, and harvested in the USA. Prohibit the use of hormones, steroids on poultry. But this can't be real meat. I've never seen chicken. This is why I don't fucking shop at Walmart. I've never seen chicken ever in my life that freaking shreds like this. What is happening? Yeah, I have some fresh herbs in it 'cause I was going to marinate it, but this stuff's going in the garbage now. Literally, like, အကွၢ်ဝဲဒၣ်နီၤ အတၢ်ယူၢ်အယဲၢ်တဖၣ်န့ၣ် လီၤဂာ်ဝဲဒၣ်ဒ်သိးလၢအဝဲန့ၣ် ကိးဒ်ကန့ၣ်မ့ၢ်နီၤ တလီၤဂာ်လၢတၢ်ဖံးတၢ်ညၣ်နီတကီၢ်ဘၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ် ပအီဘူၣ်ဆီညၣ်လီၤနီၤ ဆီညၣ်န့ၣ် အယဲၢ်အိၣ်နီၤ ဘၣ်ဆၣ်ဒီးအယဲၢ်န့ၣ် တထီဝဲဒၣ်ထဲန့ၣ်ဘၣ်မ့ၢ် မ့ၢ်ဧါ ဘၣ်မနုၤဃိလဲၣ် ဆီတဘ့ၣ်တဘ့ၣ်န့ၣ်ဆံးလီၤမ့ၢ်ဧါနီၤ. ဘၣ်သ့ၣ်သ့ၣ်ဆီလၢပှၤဘုၣ်လၢဆီဒါဒုန့ၣ် ကဒိၣ်ဝဲဒၣ်န့ၣ် ဘၣ်သ့ၣ်သ့ၣ်နီၤ ဘၣ်ဆၣ်ဒီးယတဲလီၤတံၢ်တဘၣ်ဘၣ် ဖဲဖဲအံၤန့ၣ်န့ၣ် တၢ်ညၣ်တဘိအံၤန့ၣ် တကွဲးလီၤဝဲဒၣ်လၢ lab grown ဘၣ် တကွဲးလီၤဝဲဒၣ်လၢ အတ့ဝဲဒၣ်လၢ lab ဘၣ် တဲဒၣ်လၢဆီလၢပှၤဘုၣ်လီၤလၢအမဲရကၤလီၤ. ဘၣ်ဆၣ်ဒီးနီၤ နကွၢ်န့ၣ် တၢ်ဖံးတၢ်ညၣ်န့ၣ် လီၤဆီလီၤမ့ၢ်ဧါနီၤ တၢ်ဖံးတၢ်ညၣ်လၢနပှ့ၤအီၣ်သ့ၣ်မ့ၢ်နီၤ. What is this? What is this? This is not real meat. This is disgusting. Thank God I had gloves on. This is gross. We need answers. The US population deserves better from our government. This is disgusting. You should be ashamed of yourself that you approved lab-grown meat and you're not even disclosing it to your customers. There's no way this is natural meat. One color, one side is like the normal color. You cut it open, it's hella pink and stringy inside. I've never seen chicken like this. Never. Never freaking seen chicken that does this. Yeah, this will be going in the trash. I will not feed this to my family. Fucking disgusting. Shame on you, Walmart, and shame on Okay နီၤ အဃိန့ၣ် ပှၤလၢအလၢပှ့ၤတဂၤအံၤဒုးဆိကမိၣ်ဝဲဒၣ်လၢ အတၢ်ကဲလီၤတၢ်ညၣ်အတူၢ်လီၤနီၤ. အဃိန့ၣ် သုဆိကမိၣ်ဒ်လဲၣ်တသ့ၣ်ညါဘၣ် ဘၣ်ဆၣ်ဒီး တၢ်ညၣ်အတူၢ်တဝဲန့ၣ် အိၣ်ထီၣ်ဝဲဒၣ်လံန့ၣ်နီၤ သဲသ့ၣ်လီၤနီၤ. ဘၣ်မနုၤဃိလဲၣ်နီၤ ပှၤဆါလီၤဝဲဒၣ်လံ ဒီးပှၤဆါလီၤဝဲဒၣ်လၢ စဲးပူၤနီၤ USDA approve ဝဲဒၣ်. အဃိန့ၣ် ဖဲအံၤန့ၣ်နီၤ အတဲဒၣ်လၢ တၢ်လၢ lab grown meat နီၤ တၢ်ညၣ်လၢပှၤတ့ထီၣ်လၢဓာတ်ခွဲခန်းပူၤန့ၣ်နီၤ တၢ်ကိးဝဲဒၣ်လၢ cultivated meat နီၤ. ဘျီဒ်န့ၣ် အဝဲသ့ၣ်သူဝဲဒၣ် animal cell နီၤ ဆၣ်ဖိကီၢ်ဖိအ cell ဒၣ်ဝဲ ဒီးအဝဲန့ၣ် ဃးဃုာ်ဝဲဒၣ် ဒ်သိးမၤ ပကတဲတၢ်လဲၣ်နီၤ ဃးဃုာ်ဝဲဒၣ်ဒီး amino acid သ့ၣ်မ့ၢ်ဂ့ၤ မ့ၢ်ဝံၤန့ၣ်နီၤ အဝဲန့ၣ် grow နီၤ ဒ်သိးမၤဒိၣ်ထီၣ်ဝဲဒၣ် တ့ဝဲဒၣ်မ့ၢ်နီၤ လၢကဒိၣ်ထီၣ်ဝဲဒၣ်လၢဓာတ်ခွဲခန်းပူၤဒၣ်ဝဲကန့ၣ်နီၤ. ဒီးတဲဝဲဒၣ်လၢနီၤ ကတ့ထီၣ်ဝဲဒၣ်တၢ်ညၣ်ကန့ၣ်န့ၣ် တံာ်တာ်ဝဲဒၣ်သၢနွံမ့ၢ်နီၤ လၢတၢ်ဖံး တၢ်လၢအထၢနုာ်ဝဲဒၣ်နီၤ ဂာ်မနုၤမတၤသ့ၣ်တဖၣ်လၢအပာ်ဖှိၣ်ဝဲဒၣ်လၢ ကကဲထီၣ်ဝဲဒၣ်ဒ်သိးတၢ်ညၣ်ဒီလိၣ်ကကအံၤအဂီၢ်န့ၣ်နီၤ ကတံာ်တာ်ဝဲဒၣ်သၢနွံဒၣ်ဝဲန့ၣ်လီၤနီၤ. ဘျီဒ်န့ၣ်နီၤ တဲဝဲဒၣ်လၢ တၢ်ဖံးတၢ်ညၣ်ဒ်အံၤန့ၣ်နီၤ တနီၤနီၤန့ၣ် ကလီၤဂာ်ဝဲဒၣ်ဒ်သိးနကွၢ်ဖျါဝဲဒၣ်ဒ်အံၤမ့ၢ်နီၤ ကကဲဝဲ တနီၤနီၤန့ၣ် ကတ့ဝဲဒၣ်လၢအပိာ်စၢ်ဒ်သ့ၣ်ကအိၣ်ဝဲဒၣ် ဒ်သိး chicken nuggets သ့ၣ်မ့ၢ်ဂ့ၤ sausage သ့ၣ်တဖၣ်မ့ၢ်ဂ့ၤနီၤ ဒီးတၢ်ညၣ်တလိၣ်ဖိတလိၣ်ဖိသ့ၣ်မ့ၢ်ဂ့ၤန့ၣ်နီၤ ပှၤတ့ဝဲဒၣ်လၢ အဝဲန့ၣ် ဓာတ်ခွဲခန်းပူၤဒၣ်ဝဲန့ၣ် အိၣ်ဝဲဒၣ်နီၤ. ဒီးတဲဝဲဒၣ်လၢတနံၣ်တနံၣ်ဒၣ်ဝဲန့ၣ်နီၤ အဝဲအမဲရကၤဒၣ်ဝဲန့ၣ် တ့ထီၣ်ဝဲဒၣ် lab grown chicken နီၤ ဆီညၣ်န့ၣ် တနံၣ်န့ၣ် အဖီၣ် 5000 နီၤ တနံၣ်န့ၣ် အဖီၣ် 5000 ဒီးတဲဒၣ်လၢ company လၢအတ့ထီၣ်ဝဲန့ၣ်နီၤ ကမၤအါထီၣ်ဝဲဒၣ်လၢတနံၣ်န့ၣ် ကတ့ဝဲဒၣ်လၢအဖီၣ်န့ၣ် 4000 ညၣ်နီၤ. မ့ၢ်ဝံၤန့ၣ်နီၤ တဲဝဲဒၣ်လၢအမဲရကၤဒၣ်ဝဲန့ၣ် poultry နီၤ စံးတၢ်န့ၣ် ဆီညၣ်သ့ၣ်မတၤသ့ၣ်န့ၣ်နီၤ တနံၣ်ဒၣ်ဝဲန့ၣ်နီၤ တၢ်ထုးထီၣ်ဝဲဒၣ်န့ၣ် အဖီၣ်န့ၣ် အ billion 50 မ့ၢ်နီၤ. အဃိန့ၣ် အမဲရကၤန့ၣ် ထံဖိကီၢ်ဖိဝဲဒၣ်လၢ အကကွဲၢ် 300 မ့ၢ်ဧါနီၤ 300 million မ့ၢ်ဧါနီၤ အကကွဲၢ် 300 ဝဲအံၤန့ၣ် အီၣ်တၢ်လၢာ်ဒိၣ်မးနီၤ. အဃိသတးန့ၣ် လၢတၢ်မနုၤဃိဘၣ်တ့ထီၣ်ဝဲဒၣ်လဲၣ် ခီဖျိလၢဆီတအိၣ်အါလၢၤဘၣ် ကျီၢ်တအိၣ်အါလၢၤဘၣ်အဃိဧါနီၤ ဘၣ်တ့ထီၣ်ဝဲဒၣ်လၢတၢ်ဖံးတၢ်ညၣ်တူၢ်ကၢအံၤန့ၣ်နီၤ ပတဲတဘၣ်ဘၣ်နီၤ. နာ်က့သ့ၣ်န့ၣ်နီၤ တၢ်စံးဝဲဒၣ်လၢ lab grown meat န့ၣ် အဆိကတၢၢ်တဝဲန့ၣ် USDA approve ဝဲဒၣ်န့ၣ်လၢ 2020 တဝဲဖဲန့ၣ်နီၤ လၢ San Francisco. Okay, Momo coming, okay. လၢအဝဲန့ၣ် can you tell Andrew to make a boo boo go? အဝဲန့ၣ်လၢ San Francisco ဖဲန့ၣ်နီၤ အဆိကတၢၢ်တဝဲန့ၣ် အဝဲန့ၣ် the US Food and Drug Administration FDA တဝဲနီၤ, ဟ့ၣ်ဝဲဒၣ်တၢ်ပျဲတဝဲနီၤ. ဘျီဒ်န့ၣ်လၢ November 2022 ဖဲန့ၣ်နီၤ တၢ်စးထီၣ်ထုးထီၣ်ဝဲဒၣ်မ့ၢ်နီၤ. အဃိန့ၣ်နီၤ တုၤလၢ 2023 အပူၤန့ၣ်နီၤ တၢ်ဆါလီၤဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ ယကတဲပျးသုနီၤ, အဝဲန့ၣ် တၢ်ဖံးတၢ်ညၣ်လၢသုမ့ၢ်ပှ့ၤအီၤန့ၣ် ပလီၢ်သုသးနီၤ. မုၢ်မဆါတနံၤအံၤ တၢ်ဖံးတၢ်ညၣ်အတူၢ်အိၣ်ဝဲဒၣ်အါမးလံနီၤ. ဒီးတၢ်ဒိတၢ်လၣ်သ့ၣ်တဖၣ်န့ၣ် ပှၤတ့ဝဲဒၣ်အတူၢ်သ့နီၤ, ဂီၤဘံၤသ့ၣ် ပှၤတ့လၢအတူၢ်သ့နီၤ. အဃိန့ၣ် မုၢ်မဆါတနံၤအံၤ တၢ်လဲၤထီၣ်လဲၤထီအါမးနီၤ. မ့ၢ်ပအီၣ်တၢ်အတူၢ်ဝဲအံၤန့ၣ် ကမၤဘၣ်ဒိဝဲဒၣ် ပကိာ်ပူၤဒ်လဲၣ် ပတသ့ၣ်ညါဘၣ်နီၤ. လၢတၢ်န့ၣ်အဃိန့ၣ် နကွၢ်စးတၢ်လၢဟီၣ်ခိၣ်ဖိန့ၣ် တစိၤတစိၤန့ၣ် အသးသမူဖုၣ်လီၤဖုၣ်လီၤမ့ၢ်ဧါနီၤ, ကမ့ၢ်ဝဲဒၣ်လၢတၢ်ဂ့ၢ်ဒ်အံၤအဃိစ့ၢ်ကီးလီၤနီၤ. ဒီးနကွၢ်စးနီၤ တၢ်မၤဟးဂီၤပှၤလၢကျဲအကလုာ်မံၤမံၤလီၤမ့ၢ်ဧါနီၤ. တယံာ်ဘၣ်န့ၣ် Elon Musk ထုးထီၣ်ဝဲဒၣ် chip လၢတၢ်ထၢနုာ်လၢနခိၣ်နူာ်ပူၤ လၢက program တၢ်ခဲလၢာ်ခဲဆ့လၢ အဝဲန့ၣ် ကဟဲထီၣ်ဝဲဒၣ်လၢန computer ပူၤမ့ၢ်ဂ့ၤ န phone ပူၤမ့ၢ်ဂ့ၤနီၤ. တကးဒံးဘၣ်န့ၣ် တၢ်တဂၤအံၤ okay, mommy coming, go, 2 minutes, come on, okay နီၤ. ဒီးတကးဒံးဘၣ်န့ၣ် မုၢ်မဆါတနံၤညါအံၤန့ၣ် နထံၣ်ဝဲဒၣ်ပှၤ ထၢနုာ်ဝဲဒၣ်တၢ်စုတၢ်ပျၢ်သ့ၣ်လၢအကိာ်ပူၤမ့ၢ်ဧါနီၤ, မၤဒိၣ်ထီၣ်အထးခိၣ်အနါဒ့ဧါနီၤ, ထၢနုာ်လီၤအဝဲန့ၣ် အသိသ့ၣ်တဖၣ်လၢအခံကိာ်ဧါနီၤ, silicone သ့ၣ်တဖၣ်လၢအနုၢ်ဧါနီၤ. အဃိသတးန့ၣ်နီၤ ယအဲၣ်ဒိးစံးတၢ်န့ၣ်နီၤ, တၢ်လၢအမၤသးလၢပခိၣ်ပဃၢၤဝါဝါန့ၣ် မ့ၢ်ဝဲဒၣ်လၢကမၤဟးဂီၤဝဲဒၣ်ပှၤ, ကမၤဟးဂီၤဝဲဒၣ်ကစၢ်ယွၤအတၢ်ဘၣ်တ့မ့ၢ်နီၤ. အဃိသတးန့ၣ် ပကပလီၢ်ပသးနီၤ, တၢ်အီၣ်တၢ်အီလၢပအီၣ်တၢ်သူတၢ်စွဲတမံၤလၢ်လၢ်ဒၣ်ဝဲန့ၣ်နီၤ, အဝဲန့ၣ် ပကပလီၢ်ဝဲဒၣ်ပသးနီၤ, အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုနီၤ. ဒီပုၢ်ဝဲၢ်လၢအဝဲန့ၣ် အဲၣ်ဒိး ဒီပုၢ်ဝဲၢ်လၢအဝဲန့ၣ် အဲၣ်ဒိးဒိကနၣ်ဝဲဒၣ် အံၣ်စရ့လးတၢ်ကစီၣ်သ့ၣ်တဖၣ်န့ၣ်နီၤ, ခဲမုၢ်ဆ့ၣ်ဟါခီန့ၣ် ပကတဲအံၣ်စရ့လးတၢ်ကစီၣ်မ့ၢ်နီၤ. တနံၤညါအံၤ ယဖးပာ်ဘၣ်ဆၣ်ဒီး ဒ်သုထံၣ်ဝဲဒၣ်အသိးလီၤနီၤ, တမံညီဖိဒ်န့ၣ်နီၤ ကအီၣ်ဘူၣ်ဘူၣ်လီၤနီၤ, လၢဖဲ you want ဘူၣ်ဘူၣ် okay နီၤ, အဃိသတးန့ၣ် ကမၤမံအီၤစဲးနီၤ. Okay နၤလၢအဂ့ၤ ဒီပုၢ်ဝဲၢ်သ့ၣ်နီၤ, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး, သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ, ပထံၣ်လိာ်သးလၢခဲမုၢ်ဆ့ၣ်နီၤ. နၤလၢအဂ့ၤ, Happy Valentine's Day, bye bye.